နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် တဘျီကဒီး ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်ထံဂုၤကီၢ်ဂၤအတၢ်ကစီၣ်တခါ လၢ PPTV အတၢ်ကစီၣ်, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်တဲဝဲဒၣ် รัฐบาลทรัมป์ วางแผนเปลี่ยนชื่อกระทรวงกลาโหม เป็นกระทรวงสงคราม အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ Donald Trump အပဒိၣ်အံၤန့ၣ် ကူၣ်ထီၣ်ဝဲဒၣ်လၢကဆီတလဲဝဲဒၣ် တၢ်ဒီသဒၢဝဲၤကျိၤအမံၤ, ကဆီတလဲက့ၤဝဲဒၣ်လၢတၢ်ဒုးတၢ်ယၤဝဲၤကျိၤန့ၣ်လီၤ. တမၤဝဲဒၣ်လၢဒီသဒၢလၢၤဘၣ်. မ့ၢ်ဒီသဒၢန့ၣ် အတၢ်ဖျါဘၣ်ဝဲလၢ ဂံၢ်ဘါတဆူၣ်ဘၣ်, ကဘၣ်မ့ၢ်လၢတၢ်ဒုးတၢ်ယၤဝဲၤကျိၤမး တဲဝဲ လၢအံၤတဖျၢၣ်အံၤ တဲဝဲ တၢ်ဘၣ်သးသူၣ်တၢ်ဘၣ်သးသးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 1/9/2025 ဖဲမုၢ်ဆါခီ 11 နၣ်ရံၣ် 27 ပနံးန့ၣ်လီၤ. ပထံၣ်ဘၣ်လၢအမဲရကၤကီၢ်ခိၣ်တဂၤအံၤန့ၣ်ဒုး အဝဲကဲထီၣ်ဘၣ်ကီၢ်ခိၣ်ဘျီန့ၣ်ဒုး မ့ၢ်ဝဲဒၣ် ကီၢ်ခိၣ်တဂၤလၢဒုးအိၣ်ထီၣ်တၢ်ဆီတလဲ ဘူးကခဲလၢာ်ခဲဆ့လၢအမဲရကၤအကီၢ်ပူၤဃီ, တၢ်ဘျၢလၢပှၤပာ်လီၤတ့ၢ်ဃာ်ဝဲဒၣ်လၢခံလၢပျၢၤသ့ၣ်တဖၣ်, တၢ်သိၣ်တၢ်သီလၢအိၣ်ပာ်စၢၤဒၣ်ဝဲလၢညါသ့ၣ်တဖၣ်, အဝဲဟဲဝဲနုာ်ထံၣ်န့ၣ် ခံခူၣ်ကယၤပာ်ကလး လဲၤပံးလဲၤပူၤဝဲဒၣ်ထံၣ်န့ၣ် နကွၢ်ဒီးဂ့ၤကံလီၤ. မၤတဘၣ်ဘၣ် အဝဲန့ၣ်ဒီးမ့ၢ်ဝဲဒၣ်ကီၢ်ခိၣ်တဂၤလၢလဲၤဟီလီၤနီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါကကအံၤ တဲဝဲဒၣ်လၢ ပှၤလၢအပာ်ဖျါထီၣ်တၢ်ဂ့ၢ်တခါအံၤန့ၣ်ဒီး မ့ၢ်ဝဲဒၣ် The Wall Street Journal ကဲဝဲဒၣ်တၢ်ကစီၣ်အ paper တခါလၢကီၢ်အမဲရကၤပူၤ, အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ပှၤဘၣ်မူဘၣ်ဒါလၢဟံၣ်ဝါန့ၣ် ပာ်ဖျါထီၣ်ဝဲ တဲဝဲဒၣ်ကီၢ်ခိၣ် Donald Trump န့ၣ် ခဲခါအံၤန့ၣ်ဒီး တၢၣ်ပီၣ်တၢၣ်ပီသကိးဝဲဒၣ် ဒီးပှၤတဘျုးပာ် လၢအိၣ်ဝဲဒၣ်လၢဟံၣ်ဝါအပူၤန့ၣ် အဝဲအိၣ်ဒီးအတၢ်တိာ်ပာ်တခါ လၢကဆီတလဲကွံာ်ဝဲဒၣ်တၢ်ဒီသဒၢဝဲၤကျိၤန့ၣ် ကဲထီၣ်က့ၤဝဲဒၣ်လၢ တၢ်ဒုးတၢ်ယၤအဝဲၤကျိၤန့ၣ်လီၤ. လၢညါန့ၣ်ဒုး ကလီၤဝါကိးဝဲဒၣ်လၢ Department of Defense တဝီညါအံၤ အဝဲကလဲၤက့ၤဝဲဒၣ်လၢ Department of War အဝဲန့ၣ်ဒုးရှဲရှဲကီးဖိလီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်တၢ်ဟူးတၢ်ဂဲၤတဘျီညါအံၤန့ၣ်ဒီး ကဲထီၣ်ဝဲဒၣ် လၢအမဲရကၤကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ဖဲဟံၣ်ဝါအပူၤ ဖဲမဟါတနွံအံၤန့ၣ်လီၤ. အခီပညီ Donald Trump န့ၣ်ဒီး ပာ်ဖျါထီၣ်ဝဲဒၣ်ဖဲမဟါတနွံ ဘၣ်ဃးဒီးတၢ်ကိးကးဝဲဒၣ်လၢကဆီတလဲဝဲဒၣ်တၢ်ဒီသဒၢဝဲၤကျိၤအမံၤလၢ တၢ်ဒုးတၢ်ယၤအဝဲၤကျိၤန့ၣ်လီၤ. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကီၢ်ခိၣ် Donald Trump တဲဝဲဒၣ်ကကအံၤ ယိၤကွဲးဝဲ တဲဝဲဒၣ်လၢ ฟังชื่อ ဝံသးစူၤ ชื่อนี้ ฟังดูดีกว่าสำหรับเขา လၢသးဂီၢ်ဒုးတဲဝဲဒၣ် တၢ်ဒုးတၢ်ယၤအဝဲၤကျိၤအံၤ သးကနၣ်တၢ်လိၤညါဘၣ်သး เพราะในอดีตมันก็มีชื่อกระทรวงสงครามมาก่อน และให้ความรู้สึกที่หนักแน่นกว่า တဲဝဲဒၣ်လၢညါန့ၣ် တချုးလၢတၢ်ဒီသဒၢဝဲၤကျိၤကဲထီၣ်ဘၣ်န့ၣ် ပှၤသူဝဲဒၣ်လၢတၢ်ဒုးတၢ်ယၤဝဲၤကျိၤလီၤ တဲဝဲ, မ့ၢ်မံၤတဖျၢၣ်လၢအိၣ်ဒီးအတယၢၢ်ဃၢ တဲဝဲဒၣ်ကကန့ၣ် ဒီးဖုပှၢ်စံးဝဲန့ၣ် တဲတၢ်န့ၣ်ဒုးအခီပညီ နဟံးအတၢ်ကမၣ်ဒုးတသ့က့ၤဘၣ်နၤ, ဘၣ်မနုၤအဃိသတးလၢလၢညါန့ၣ် တၢ်တဲဝဲဒၣ် တချုးလၢဘၣ်တၢ်ကိးဝဲဒၣ်လၢတၢ်ဒီသဒၢဝဲၤကျိၤဘၣ်န့ၣ် ကိးဆိဝဲဒၣ်လၢတၢ်ဒုးတၢ်ယၤဝဲၤကျိၤလီၤ. အဃိန့ၣ် တဲဝဲဒၣ် ပကက့ၤသူကဒါက့ၤ မံၤတဖျၢၣ်အံၤန့ၣ် ဒ်သိးလၢညါအသိးလီၤ. ဝံၤဘျီန့ၣ် တဲကဒီးဝဲဒၣ်ကအံၤ တဲဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး လၢဟံၣ်ဝါတကပၤန့ၣ်ဒုး တပာ်ဖျါထီၣ်ဝဲဒၣ်အဂ့ၢ်အကျိၤလီၤတံၢ်လီၤဆဲးနီတမံၤဒံးဘၣ်. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢ တၢ်ဆီတလဲကွံာ်ဝဲဒၣ် တၢ်ဒီသဒၢဝဲၤကျိၤအမံၤဆူတၢ်ဒုးတၢ်ယၤဝဲၤကျိၤန့ၣ် ကဒုးဖျါထီၣ်ဝဲဒၣ်လၢအမဲရကၤအကီၢ်အံၤ ဘၣ်ဃးဒီးအသုဝဲသ့ၣ်တဖၣ်အိၣ်ဒီးသုးမုၢ်သံၣ်ဘိလၢအိၣ်ဒီးအဂံၢ်အဘါ ready ဃာ်သး လၢကမၤနၢၤကွံာ်အဒုၣ်အဒါ တမ့ၢ်ထဲလၢတၢ်ကဘၣ်ဒီသဒၢလီၤနီၢ်ကစၢ်အသး defense ဘၣ် တဲဝဲဒၣ် ကဘၣ်မ့ၢ်လၢ war ကကန့ၣ်ဘၣ် တဲဝဲ နကနၣ်န့ၣ်မၤသး လီၤယူးယီၣ်ပာ်ကဲ အိၣ်ဒီးအတဟီၣ် အိၣ်ဒီးအဝံအဘါ, ကကန့ၣ်န့ၣ် မ့မ့ၢ်လၢ defense ခီန့ၣ် တၢ်နဒီသဒၢလီၤနသးလီၤဒီး အခီပညီပှၤဟဲကျီနၤဒီးဃဲၤဒီး နဘၣ်ခိးဒီစုဒီခီၣ်ကကန့ၣ်တၢ်လီၤ. မ့မ့ၢ်လၢ war န့ၣ် လဲၤတပျ့ၤဆိပှၤကညီသ့ၣ်သ့ၣ်လီၤ. အဲၣ်ဒိးတဲဝဲဒၣ်ကကန့ၣ်, ဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ การจะเปลี่ยนชื่อกระทรวงกลาโหม ซึ่งเป็นกระทรวงที่ใหญ่ที่สุดของสหรัฐ กลับไปเป็นกระทรวงสงครามเหมือนในอดีต တဲဝဲဒၣ်တၢ်ကဆီတလဲကွံာ်ဝဲဒၣ် တၢ်ဒီသဒၢဝဲၤကျိၤအမံၤဆူ တၢ်ဒုးတၢ်ယၤဝဲၤကျိၤအံၤန့ၣ် တဲဝဲဒၣ် ဘၣ်တဘၣ် ကဘၣ်လဲၤခီဖျိဝဲဒၣ်လၢ Congress အဘျီၣ်ပူၤဝံၤမး ခီပညီ Congress မ့ၢ်ဟ့ၣ်နၤတၢ်ပျဲမးန့ၣ် နဆီတလဲသ့လီၤ. ဘၣ်ဆၣ် တဲဝဲခါခါအံၤ လၢဟံၣ်ဝါန့ၣ်ဒီး အဝဲဟးဃုဝဲဒၣ်ကျဲလၢအဂၤ ဒ်သိးဒီးတဘၣ်ခီဖျိ Congress အဘျီၣ်ဘၣ် လၢကဃုဝဲဒၣ်ကျဲလၢဆီတလဲန့ၣ် direct အကျဲဒုးကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ကကအံၤ တဲဝဲဒၣ်လၢအပူၤကွံာ်အမဲရကၤကီၢ်န့ၣ်ဒီး အဝဲၤကျိၤအိၣ်ဝဲဒၣ်သၢဘိ လၢမ့ၢ်ဝဲဒၣ်ဝဲၤကျိၤလီၢ်လံၤဖီဃး ဒ်အမ့ၢ်ဝဲဒၣ်ထံဂုၤကီၢ်ဂၤဝဲၤကျိၤ, ကျိၣ်စ့အဝဲၤကျိၤ, ဒီးတၢ်ဒီသဒၢအဝဲၤကျိၤ တဲဝဲဒၣ်. အဃိသတးဒီးန့ၣ်ဒီး ကမၤဘၣ်ဝီကမၤဂ့ၤထီၣ်က့ၤဝဲဒၣ် ကလံၤကျါအသုး ခိသူခိၣ်အသုး ထံအသုးသ့ၣ်တဖၣ် ဒ်သိးဒီးကဟဲက့ၤအိၣ်ဝဲဒၣ်လၢတၢ်ကရၢကရိတခါဃီအမံၤ လၢသုးမုၢ်ဒိၣ်တခါဃီအပူၤ တဲဝဲဒၣ်. အဃိသတးဒီးန့ၣ်ဒီး ပမ့ၢ်ဘၣ်ထံၣ် ပမ့ၢ်ဘၣ်ကွၢ်ကဒါက့ၤလၢညါန့ၣ်ဒုး တဲဝဲဒၣ် တၢ်ဆီတလဲန့ၣ်ဒီး ကကဲထီၣ်အဂီၢ်န့ၣ် ကဘၣ်သူတၢ်ဆၢကတီၢ်တုၤလၢ 2 နံၣ်ညါ တဲဝဲဒၣ်ကကန့ၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ Donald Trump ဒီး Pete Hegseth အဝဲမ့ၢ်ဝဲဒၣ် တၢ်ဒီသဒၢဝဲၤကျိၤအခိၣ်ခဲခါအံၤန့ၣ်ဒီး တဲဝဲဒၣ်လၢ พยายามปรับภาพลักษณ์ของกองทัพสหรัฐ အဲၣ်ဒိးဆီတလဲကွံာ်ဝဲဒၣ်အမဲရကၤ အသုးမုၢ်ဒိၣ်သ့ၣ်တဖၣ်အမဲာ်သၣ်ဆူ ပကတဲကလဲၣ်ဃီလဲၣ် လၢ ให้มีความเข้มแข็ง အဲၣ်ဒိးဆီတလဲက့ၤဝဲဒၣ်အမဲရကၤအသုးအမံၤလၤသၣ်ကပီၤအံၤန့ၣ် ဆူသုးလၢအိၣ်ဒီးအဂံၢ်ဆူၣ်ဘါဆူၣ် တဲဝဲဒၣ်ကကန့ၣ်. ဘၣ်မနုၤအဃိသတးလဲၣ် ဖဲအပူၤကွံာ် ပထံၣ်ဘၣ်လၢ ကီၢ်ခိၣ် Donald Trump န့ၣ်ဒီး အဝဲလဲၤကွံာ်ဝဲဒၣ် သုးခိၣ်သုးနၢ်လၢအဒိၣ်အထီလၢအပူၤကွံာ်န့ၣ် တဘျုးဂၤလံ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အတၢ်ထံၣ်တလီၤပလိာ်လိာ်သးဒီးကီၢ်ခိၣ် Donald Trump ဘၣ်န့ၣ်လီၤ. ဘၣ်တဘၣ်န့ၣ်ဒီး အဝဲ အတၢ်ဆိကမိၣ်တလိာ်လိာ်သးဒီးကီၢ်ခိၣ် Donald Trump ဘၣ်. အဃိန့ၣ် ကညံဝဲဒၣ်ကဂ့ၢ်လိာ်ဝဲ. အဃိသတးန့ၣ်ဒီး ခီဖျိလၢနညံဒီးနဂ့ၢ်လိာ်ကီၢ်ခိၣ်တဂၤအံၤန့ၣ် ဖျါလၢ ပကတဲတ့ၢ်မးလၢတၢ်တလိၤညါဘၣ်အဃိသတးဒီး ကီၢ်ခိၣ်ဆီတလဲကွံာ်အီၤ လဲၤပံာ်လဲၤပူၤကွံာ်ဝဲဒၣ် ဒ်သိးဒီးသုးမုၢ်ဒိၣ်အံၤန့ၣ် ကဖျါဝဲဒၣ် ကဖျါဝဲ ဒ်အမ့ၢ်သုးမုၢ်ဒိၣ်လၢအိၣ်ဒီးအဂံၢ်အဘါန့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ် ပထံၣ်ဘၣ်လၢအပူၤကွံာ် ကီၢ်ခိၣ် Donald Trump န့ၣ်ဒီး အဝဲတြီဝဲဒၣ် ယိၤတဲဝဲဒၣ်လၢ คนข้ามเพศเข้ามาเป็นทหารในกองทัพ ပှၤလၢ ခွါလီၤမုၣ်မုၣ်လီၤခွါသ့ၣ်တဖၣ်န့ၣ်သုန့ၣ် ကီၢ်ခိၣ် Donald Trump တြီဝဲဒၣ်ပှၤသ့ၣ်တဖၣ်အံၤ သုတဘၣ်ဟဲကဲသုးတဂ့ၤ တဲဝဲဒၣ်. ဝံၤဘျီန့ၣ် ပှၤလၢအကဲခွါလီၤမုၣ်မုၣ်လီၤခွါလၢအကဲတ့ၢ်လံသုးသ့ၣ်တဖၣ် ဘၣ်တၢ်ဖၠူးအီၤ direct လီၤ တဲဝဲ. အဝဲစံးဝဲဒၣ်ကကအံၤ လၢယိၤကျိာ်တဲဝဲ คนข้ามเพศอาจจะเป็นอุปสรรคต่อการปฏิบัติหน้าที่ทหาร တဲဝဲပှၤသ့ၣ်တဖၣ်အံၤန့ၣ် နမုၣ်တလီၤမုၣ်နခွါတလီၤခွါန့ၣ် ကကဲထီၣ်တၢ်ကီတၢ်ခဲ လၢနမၤသုးမၤသံၣ်အတၢ်ဖံးတၢ်မၤ အဃိသတးဒီးန့ၣ်ဒီး တဲဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဒုး ပှၤလၢအဟူးဂဲၤလၢပှၤခွဲးယာ်ဂ့ၢ်ဝီသ့ၣ်တဖၣ် ထီဒါဝဲဒၣ်ရၤ တဲဝဲဒံၣ်ဖိဧၢ, ကီၢ်ခိၣ်ဧၢ, နမၤတၢ်ခါန့ၣ် အတဘၣ်ဒီးတၢ်သိၣ်တၢ်သီဘၣ် တဲဝဲ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ဒုးပှၤတနီၤနီၤ အဝဲ ထံၣ်ဃုာ်ဝဲဒၣ်ဒီးကီၢ်ခိၣ် Donald Trump အတၢ်ဟူးတၢ်ဂဲၤတခါအံၤစ့ၢ်ကီး လၢ တပျဲဝဲဒၣ်ပှၤ ခွါလီၤမုၣ်မုၣ်လီၤခွါသ့ၣ်တဖၣ်ဟဲကဲသုးဘၣ်န့ၣ် ပှၤအါဒံအါဂၤထံၣ်ဃုာ်ဝဲဒၣ်စ့နၤဧၢ, ဘၣ်ဃးဒီးကီၢ်ခိၣ်အတၢ်ဟူးတၢ်ဂဲၤတခါအံၤန့ၣ် တမံၤဂ့ၤတလၢ်ဂ့ၤဒီး မ့ၢ်ဘၣ်ကွၢ်လၢပှၤခွဲးယာ်ဂ့ၢ်ဝီန့ၣ်ဒုး အမ့ၢ်လီၤ. အခီပညီန့ၣ်ဒီး ပှၤဟီၣ်ခိၣ်ဖိကိးနီၢ်ဂၤဒဲး ခွါလီၤမုၣ်မုၣ်လီၤခွါမ့ၢ်ဂ့ၤ, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, ကိးဒံကိးဂၤ ခီဖျိလၢမ့ၢ်ပှၤလၢအိၣ်ဒီးအသးသမူတဂၤဒၣ်ဝဲစုာ်စုာ် ကဘၣ်အိၣ်ဒီးတၢ်ခွဲးတၢ်ယာ် တၢ်ထဲသိးတုၤသိး ဘၣ်ဆၣ်သနာ်က့ဒီးန့ၣ်ဒီး ဒီးကီၢ်ခိၣ်တဂၤန့ၣ်ဒုး တန့ၢ်ဘၣ် ယကန့ၣ်မး ဒီးတခါဒီးက့ၤနၤ အဝဲ ကွၢ်တနီၤနီၤပဲာ်ထံနီၤဖးဝဲ တဲဝဲဒၣ် အနီၢ်ကီၢ်န့ၣ်ဒုး ကီၢ်ခိၣ် Donald Trump န့ၣ် လၢအဝဲတကပၤမး လၢအဝဲတကပၤန့ၣ် အဝဲအဲၣ်ဒိးဖျါဝဲဒၣ်ဒ်ပှၤတဂၤ လၢအဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်လၢဟီၣ်ခိၣ်ဒီတဖျၢၣ်ညါ, လဲၤပြဲးလၢန့ၣ် လဲၤပြဲးထံကီၢ်လၢန့ၣ်တဘ့ၣ်ခးလိာ်သး, လဲၤပတုာ်ကွံာ်ထံကီၢ်လၢန့ၣ်တဘ့ၣ်ခးလိာ်သး, ဖျါလၢအဝဲမ့ၢ်ပှၤတဂၤလၢဂုာ်ကျဲးစၢးဝဲဒၣ် လၢဟီၣ်ခိၣ်တဖျၢၣ်အံၤကအိၣ်ဒီးတၢ်မုာ်တၢ်ခုၣ်အဂီၢ်, အဃိသတးဒီးန့ၣ် လဲၤပြဲးစၢၤ လဲၤပတုာ်စၢၤတၢ်ဒုးတၢ်ယၤလၢန့ၣ်လၢအံၤ ပၣ်ဃုာ်ဒီးယိၤဒီး Cambodia စ့ၢ်ကီးန့ၣ်လီၤ. ဘၣ်ဆၣ်လၢအဂၤတကပၤ အဝဲကူၣ်ဆီတလဲက့ၤဝဲဒၣ် defense ဆူ wall တခါအံၤန့ၣ် ပှၤတဲ ကီၢ်ခိၣ်ဧၢ နတၢ်တခါန့ၣ် အထီဒါလိာ်သးနၤဧၢ, အံၤတပၤန့ၣ်ဒုး ခီပညီန့ၣ် အဲၣ်ဒိးဟးလၢ peace အကျဲ, ဘၣ်ဆၣ်သနာ်က့ဒီးလၢအံၤပၤန့ၣ် နတၢ်န့ၣ်တမ့ၢ် peace ဘၣ်, နကဆီတလဲက့ၤနသုးမုၢ်ဒိၣ်လၢအအိၣ်ဒီးအဂံၢ်အဘါန့ၣ် အထီဒါလိာ်သး တဲဝဲဒၣ် တကနၣ်ဒီးအဘါကက့နၤ, ခီပညီန့ၣ်ဒီး အဝဲန့ၣ်ဒုးဘၣ်သးန့ၢ်ဝဲဒၣ်လၢ တၢ်မုာ်တၢ်ခုၣ်အ Nobel မး, အဲၣ်ဒိးန့ၢ်ဝဲဒၣ်ဒိၣ်ကတၢၢ် ဘၣ်ဆၣ်သနာ်က့ဒီး ပှၤတဂၤဧၢ နမ့ၢ်ဆီတလဲကွံာ်နသုးမုၢ်သံၣ်ဘိန့ၣ်ဒုး နတၢ်န့ၣ်ဒုး နကမၤဆူၣ်ထီၣ်အမဲရကၤသုးဂံၢ်ဘါ, တၢ်ဝဲန့ၣ်ဒုးတမ့ၢ် peace လၢၤဘၣ်, လဲၤက့ၤဝဲဒၣ်လၢတၢ်ကိၢ်တၢ်ဂီၤလီၤ. တမံၤဂ့ၤတလၢ်ဂ့ၤဒီး ပတဲတသ့ဘၣ် ပှၤအါဒံအါဂၤဒီး ကတဲဝဲဒၣ်တၢ်သ့အါမံၤအါမံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.